ကဲ ဟါလၢအဂ့ၤ ကိးဒံးနီၢ်ဂၤဒဲးနီၤ, ဒီပုၢ်ဝဲၢ်မိၢ်ပၢ်နီၤ, သရၣ်သမါဒီးပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, တဟါညါအံၤန့ၣ်နီၤ တၢ်ကစီၣ်တဝဲမ့ၢ်တၢ်ကစီၣ်ဝဲဒၣ်လၢအရ့ဒိၣ်စ့ၢ်ကီးလီၤနီၤ. အဝဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ် Iran နီၤ, Iran တဝဲန့ၣ် attack ဝဲဒၣ် အံၣ်စရ့လးနီၤ, Iran မ့ၢ်လီၤဒုးဝဲဒၣ်အံၣ်စရ့လးမ့ၢ်နီၤ, အဃိသတးန့ၣ် တနံၤညါတၢ်ကစီၣ်ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်နီၤ, အဃိသတးန့ၣ် ဟဲနုာ်လီၤနီၤ, ဟဲနုာ်လီၤဒိကနၣ်, တနံၤညါအံၤန့ၣ် လါအ့ဖြ့ၣ် 13 သီ 2024 တဝဲနီၤ, အဃိန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်ဝဲအံၤန့ၣ်လီၤနီၤ. ကဲ ပတတဲဝဲဒၣ်အံၣ်စရ့လးတၢ်ကစီၣ်ဖးယံာ်ကံလံနီၤ, ဒီးတၢ်မၤသးအါမးလၢမုၢ်ထီၣ်တၢ်ခၢၣ်သးဝဲအံၤနီၤ, ဒီးတနံၤညါအံၤန့ၣ်နီၤ ပနၢ်ဟူဘၣ်ဝဲဒၣ်လၢ Iran တဝဲနုာ်လီၤဒုးဝဲဒၣ်အံၣ်စရ့လးလၢ drone န့ၣ်နီၤ, မ့ၢ်ဝဲဒၣ်တၢ်ဖုသံပျီၢ်ဂီၢ်တခါလီၤနီၤ. ဒီး Iran န့ၣ် မ့ၢ်ဝဲဒၣ် Islamic ထံကီၢ်တဘ့ၣ်လၢ အမ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢအကဲဝဲဒၣ်အမဲရကၤဒုၣ်ဒါဖးဒိၣ် ဒီးထီဒါလိာ်သးဒီးအမဲရကၤစ့ၢ်ကီး, ဒီးနမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဖဲန့ၣ် ဒီပုၢ်ဝဲၢ်နကထံၣ်ဝဲဒၣ်န့ၣ်လီၤနီၤ. အဝဲအံၤန့ၣ် အံၣ်စရ့လးမ့ၢ်ဒၣ်ကီၢ်ဆံးဆံးဖိတဘ့ၣ်နီၤ, အဂီၢ်ဂီၢ်ဖိတက့ဖိဝဲန့ၣ်နီၤ, ဒီးလၢအကပၤန့ၣ်အိၣ်ဝဲဒၣ် Gaza လၢအမ့ၢ်ဒၣ် Palestine, ဒီးလၢအဝဲန့ၣ် မုၢ်ထီၣ်တပၤန့ၣ် West Bank လၢအမ့ၢ်ဒၣ် Palestine, ဒီးအဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤလၢ Gaza တကးဒံးဘၣ်လၢ West Bank စ့ၢ်ကီးတၢ်သဘံၣ်သဘုၣ်အိၣ်, ဒီးလၢကလံၤစိးတခီန့ၣ် မ့ၢ်ဝဲဒၣ် Lebanon နီၤ, လဘနွန်ထံကီၢ်နီၤ, ဖဲန့ၣ်စ့ၢ်ကီးန့ၣ် Hezbollah သ့ၣ်တဖၣ်န့ၣ် ခးလီၤစ့ၢ်ကီးဝဲဒၣ် တၢ်စုကဝဲၤ, ဒီးလၢအဝဲန့ၣ် မုၢ်နုာ်ကလံၤထံးတခီန့ၣ် မ့ၢ်ဝဲဒၣ် Egypt လၢအမ့ၢ်ဝဲဒၣ် အဲကူပတူးထံကီၢ်, ဒီးလၢမုၢ်ထီၣ်တီတီန့ၣ်မ့ၢ်ဝဲဒၣ် Jordan နီၤ, ယၤဒ့ၣ်ထံကီၢ်, ဒီးလၢကလံၤစိးန့ၣ် Syria နီၤ, Syria, ဒီး Iraq မ့ၢ်ဝံၤန့ၣ်နီၤ, လၢကလံၤထံးန့ၣ် Saudi Arabia ဒီးလၢအမဲာ်ညါတပၤလၢ အဝဲန့ၣ် မုၢ်ထီၣ်နီၤ, စီၤစိဝဲဒၣ်ထံကီၢ်ခံသၢဘ့ၣ်ဖဲန့ၣ်န့ၣ်နီၤ, Iran ထံကီၢ်ဝဲဒၣ်န့ၣ်လီၤနီၤ. ဒီး Iran မ့ၢ်ဝဲဒၣ်ထံကီၢ်တဘ့ၣ်လၢဆီၣ်ထွဲဝဲဒၣ် Palestine သ့ၣ်တဖၣ် ဒ်ညီနုၢ်ဝဲဒၣ်အသိးလီၤနီၤ. ဒီးတနံၤညါအံၤန့ၣ် တၢ်ကစီၣ်တဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ Iran တဝဲန့ၣ် နုာ်လီၤဒုးဝဲဒၣ် အံၣ်စရ့လး drone ဒၣ်ဝဲန့ၣ်လီၤနီၤ. အဃိသတးန့ၣ် Iran တဝဲန့ၣ် မ့ၢ်ထံကီၢ်တဘ့ၣ်လၢအသးဟ့ဝဲဒၣ် အံၣ်စရ့လးဒီးအဒိၣ်အါန့ၣ် သးဟ့စ့ၢ်ကီးဒၣ်အမဲရကၤဖးဒိၣ်ညါန့ၣ်လီၤနီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သု တၢ်ဂ့ၢ်တၢ်ကျိၤလၢဘၣ်မနုၤဃိလၢ Iran တဝဲန့ၣ်နီၤ ကဘၣ်နုာ်လီၤဒုးဝဲဒၣ်လၢအဝဲန့ၣ် အံၣ်စရ့လးဝဲအံၤန့ၣ်လဲၣ်နီၤ. တၢ်ဂ့ၢ်တၢ်ကျိၤဝဲန့ၣ် ဒီးပသ့ၣ်ညါဝဲဒၣ်ဖဲလၢ အံၣ်စရ့လးတဝဲဒုးဝဲဒၣ်ဒီး Hamas လၢအမ့ၢ်ဝဲဒၣ်ပှၤအၢပှၤသီလၢ အပၢဝဲဒၣ် Gaza Palestine ဖိလၢအဟဲနုာ်လီၤမၤသံမၤဂီၤဝဲဒၣ် ပှၤအံၣ်စရ့လးဖိအဂၤ 2300 တဝဲနီၤ, လၢအဝဲန့ၣ်လါအီးကထိဘၢၣ် 7 သီတဝဲလၢ 2023 အပူၤတဝဲန့ၣ် ဒီးတၢ်ဒုးတၢ်ယၤကဲထီၣ်လၢန့ၣ်လံၤလံၤန့ၣ် တၢ်ဒုးတၢ်ယၤလၢ Gaza တဝဲန့ၣ် တပတုာ်ဝဲဒံးဘၣ်နီၤ. ဒီးတၢ်ဂ့ၢ်တၢ်ကျိၤတဝဲန့ၣ်နီၤ လၢ Iran တဝဲန့ၣ် ကနုာ်လီၤဒုးဝဲဒၣ် အံၣ်စရ့လး drone ဒၣ်ဝဲန့ၣ်လီၤနီၤ. ကခးလီၤဝဲဒၣ်လၢ drone သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢအမ့ၢ်ဝဲဒၣ် A News ဒီးဒီပုၢ်ဝဲၢ်နီၤ, A News န့ၣ်မ့ၢ်ဝဲဒၣ်တၢ်ကစီၣ်သန့တခါလၢ အါတက့ၢ်ပာ်ဖျါထီၣ်ဝဲဒၣ်လၢ support လၢ Muslim တဖၣ်, ဒ်န့ၣ်အသိးတၢ်ကစီၣ်သန့ဖးဒိၣ်လၢအမ့ၢ်ဒၣ် Al Jazeera မ့ၢ်ဂ့ၤဒီး တၢ်ကစီၣ်သန့လၢ BBC မ့ၢ်ဂ့ၤန့ၣ် ညီနုၢ်န့ၣ် ဆီၣ်ထွဲဝဲဒၣ် Muslim သ့ၣ်တဖၣ်စ့ၢ်ကီးလီၤ. ဘၣ်ဆၣ်ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်နီၤ. Iranian state television reported that the Revolutionary Guard Corps နီၤ, အဝဲန့ၣ် IRGC နီၤ, လၢအမ့ၢ်ဝဲဒၣ် Iranian တၢ်ပၢၢ်ဆၢမ့ၢ်နီၤ, Revolutionary Guard Corps နီၤ, လၢအမ့ၢ်ဝဲဒၣ် တၢ်ပၢၢ်ဆၢသုးမုၢ်တဝဲန့ၣ်နီၤ, အဝဲသ့ၣ်န့ၣ် target ဝဲဒၣ် အံၣ်စရ့လးတဝဲလၢကခးလီၤဝဲဒၣ် ကဒုးဝဲဒၣ်လၢ drone န့ၣ်လီၤနီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲအံၤ, ဒီးတၢ်စံးဝဲဒၣ်လၢနီၤ အံၣ်စရ့လးသုးမုၢ်တဝဲန့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်လၢ Iran တဝဲန့ၣ်နီၤ ကဒုးဝဲဒၣ်အဝဲသ့ၣ်လၢ drone ဒၣ်ဝဲန့ၣ်လီၤနီၤ. မုၢ်မဆါတဝဲန့ၣ်နီၤ တၢ်ဒုးတၢ်ယၤသ့ၣ်တဖၣ် ပတီၢ်လဲၤထီၣ်လဲၤထီဝဲဒၣ်ဒိၣ်မး ဒီးတၢ်ဒုးဝဲဒၣ်လၢ drone နီၤ. ဒီး Iranian Foreign Minister နီၤ Abdullahi တဝဲန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ အထံကီၢ်တဝဲန့ၣ်နီၤ ဟ့ၣ်ပလီၢ်ဝဲဒၣ်အမဲရကၤ ဘၣ်ဃးဝဲဒၣ်လၢ တၢ်ဒုးဆၢဝဲဒၣ်အံၣ်စရ့လးန့ၣ်လီၤ. အဃိသတးန့ၣ် အံၣ်စရ့လးဒီးအမဲရကၤန့ၣ်မ့ၢ်ဒၣ်သိၣ်မှံၤထံကီၢ်သ့ၣ်တဖၣ် အဃိသတးန့ၣ် အဝဲသ့ၣ်န့ၣ် ဟ့ၣ်ပလီၢ်ဝဲဒၣ်အမဲရကၤ ဒ်သိးအမဲရကၤသုတလဲၤ support ဝဲဒၣ်အံၣ်စရ့လးတဂ့ၤအဂီၢ်န့ၣ်လီၤ. ဒီးအဝဲကွဲးဝဲဒၣ်လၢ X နီၤ လၢ Twitter တဝဲဖဲန့ၣ်န့ၣ်နီၤ ကွဲးဒၣ်လၢအဝဲ တၢၣ်ပီၣ်သကိးဝဲဒၣ်တၢ်ဂ့ၢ်တၢ်ကျိၤလၢအဝဲန့ၣ် ထံကီၢ်လၢအမ့ၢ်ဒၣ် Belgium ဒီး Netherlands သ့ၣ်တဖၣ်ဒီး Greek Cypriot Administration သ့ၣ်တဖၣ်န့ၣ်လီၤ. ဒီး the terrorist attack by the Israel regime နီၤ. ဘၣ်မနုၤဃိလၢ Iran တဝဲန့ၣ် နုာ်လီၤဒုးဝဲဒၣ်အံၣ်စရ့လးလဲၣ်န့ၣ်နီၤ. မ့ၢ်ဘၣ်တဲန့ၣ် ခဲခဲအံၤန့ၣ်န့ၣ် မ့ၢ်ဝဲဒၣ်လၢ Iran ဘိးဘၣ်သ့ၣ်ညါလီၤဝဲဒၣ် ဖျိဖျိဖျါဖျါလၢကဒုးဝဲဒၣ်အံၣ်စရ့လးလီၤနီၤ. ဘၣ်ဆၣ်ဒီးနီၤ အဝဲန့ၣ် Iran တဝဲဟီဒ်န့ၣ် လၢအပူၤကွံာ်လံၤလံၤန့ၣ်နီၤ, လၢအပူၤကွံာ်လံၤလံၤန့ၣ် အဒုးစၢၤဝဲဒၣ်အဝဲန့ၣ် Hamas လၢအမ့ၢ်ဒၣ် terrorist သ့ၣ်တဖၣ်တၢ်ဖးယံာ်လံမ့ၢ်နီၤ. ဘၣ်မနုၤဃိလၢ terrorist သ့ၣ်တဖၣ်အကျိၣ်အစ့အိၣ်န့ၣ် မ့ၢ်ဝဲဒၣ် Iran သ့ၣ်တဖၣ်န့ၣ် support ဝဲဒၣ်နီၤ. အဃိသတးန့ၣ်နီၤ Islamic Revolutionary တဝဲန့ၣ်နီၤ support ဝဲဒၣ်. အဃိသတးန့ၣ် ခဲအံၤဒ်န့ၣ် အဝဲသ့ၣ်ဘိးဘၣ်သ့ၣ်ညါလီၤဝဲဒၣ် ဖျိဖျိဖျါဖျါလၢကဒုးဝဲဒၣ်အံၣ်စရ့လးန့ၣ်လီၤ. ဒီးအံၣ်စရ့လးအနီၢ်ကီၢ်န့ၣ်န့ၣ် အံၣ်စရ့လး ဒီးအဝဲန့ၣ် အံၣ်စရ့လး regime တဝဲနီၤ အဝဲန့ၣ် ခးလီၤဝဲဒၣ်တၢ်လၢ Iran embassy လၢ Damascus နီၤ, လၢဝ့ၢ် Damascus နီၤ, လၢအအိၣ်ဝဲဒၣ်လၢ Syria နီၤ. အဃိသတးန့ၣ် ဒီပုၢ်ဝဲၢ်လၢအကဲခရံာ်ဖိသ့ၣ်န့ၣ် ဝ့ၢ် Damascus န့ၣ် သုကသ့ၣ်ညါဝဲဒၣ်လၢအမ့ၢ်ဒၣ် ဝ့ၢ် Damascus လၢအဝဲန့ၣ် လံာ်စီဆှံတၢ်ကွဲးပူၤလၢပှၤကညီအကျိာ်ထံးဝဲဒၣ် ဒီးအိၣ်ဝဲဒၣ်လၢ Syria နီၤ, ကီၢ် Syria နီၤ, Syria အပူၤဖဲန့ၣ်. အဃိသတးန့ၣ် Iran တဝဲန့ၣ် အိးထီၣ်ဝဲဒၣ် embassy နီၤ, အမီၤသီဝဲၤဒၢတဝဲန့ၣ် လၢ Syria တဝဲဖဲန့ၣ်, ဒီးဖဲန့ၣ်န့ၣ်နီၤ အံၣ်စရ့လးတဝဲန့ၣ် နုာ်လီၤခးဝဲဒၣ် ဖဲ နုာ်လီၤဒုးဝဲဒၣ်နီၤ, မ့ၢ်အနုာ်လီၤကွံာ်လီၤဝဲဒၣ်မ့ၣ်ပိၢ်ဧါနီၤ, air strike ဝဲဒၣ်မ့ၢ်နီၤ, နုာ်လီၤခးစံးတၢ်န့ၣ် ခးလီၤဝဲဒၣ်လၢကဘီယူၤဖဲန့ၣ်တဝဲနီၤ. ဒီးအဝဲ Iranian ပဒိၣ်အီၤဒ်န့ၣ် တဲဒၣ်လၢအဝဲန့ၣ်မ့ၢ်ဝဲဒၣ် တၢ်မၤဘၣ်ဒိဝဲဒၣ် international law တၢ်သိၣ်တၢ်သီတၢ်ဘျၢဒၣ်ဝဲနီၤ. အဃိသတးန့ၣ်နီၤ အဝဲတဲဒၣ်လၢနီၤ မ့ၢ်ဝဲဒၣ်တၢ်လၢကဘၣ် respond နီၤ, ကဘၣ်မၤဆၢဝဲဒၣ်န့ၣ်လီၤ. အဃိသတးန့ၣ် Abdullah စ့ၢ်ကီးန့ၣ်နီၤ ပာ်သူၣ်ပာ်သးဝဲဒၣ်လၢ အံၣ်စရ့လးန့ၣ် ဒုးစ့ၢ်ကီးတၢ်လၢ Gaza နီၤ, ဒီးဖဲန့ၣ်ဆၢကတီၢ်န့ၣ် အဝဲကတိၤသကိးတၢ်ဒီး Russia မ့ၢ်ဂ့ၤနီၤ လၢကဘၣ်မၤဆၢဝဲဒၣ်အံၣ်စရ့လးဒ်လဲၣ်နီၤ, အံၣ်စရ့လးဒ်လဲၣ်ဒၣ်ဝဲန့ၣ်လီၤ. အဃိသတးန့ၣ် တၢ်စံးဝဲဒၣ်လၢ တနံၤညါအံၤနီၤ, တနံၤညါအံၤန့ၣ်လၢ မုၢ်ထီၣ်တခီန့ၣ် မ့ၢ်ဒၣ် Sunday လံမ့ၢ်နီၤ, မ့ၢ်ဒၣ်မုၢ်ဘှံးနံၤလၢဂီၤခီ 1 နၣ်ရံၣ် 45 မံးနံးဒၣ်ဝဲန့ၣ်နီၤ, တၢ်စံးဝဲဒၣ်လၢ several blasts were heard in Jerusalem နီၤ, ဝ့ၢ်ယရူၤၡလ့ၣ်အပူၤဒၣ်ဝဲန့ၣ်နီၤ, တၢ်သီၣ်လီၤတဲာ်နီၤ, တၢ်သီၣ်ဖးဒိၣ်ဒ်သိး မ့ၣ်ပိၢ်ကျိၤပိၢ်ကန့ၣ်သ့ၣ်မ့ၢ်နီၤ, သီၣ်ဖးဒိၣ်န့ၣ် တၢ်နၢ်ဟူဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဆိကမိၣ်မ့တမၣ်န့ၣ်နီၤ, Iran ဒၣ်ဝဲန့ၣ် နုာ်လီၤဒုးဝဲဒၣ်အံၣ်စရ့လးလၢ drone နီၤ, ဒီးတၢ်စံးဝဲဒၣ်လၢနီၤ, journalist စ့ၢ်ကီးနၢ်ဟူစ့ၢ်ကီးဝဲဒၣ်လၢ အဝဲန့ၣ် blast နီၤ, စံးတၢ်န့ၣ် တၢ်သီၣ်ဖးဒိၣ်နီၤ, ဒ်သိးကျိချံပှၢ်တၢ်သီၣ်နီၤ, မ့ၣ်ပိၢ်သီၣ်ကန့ၣ်လၢ Jericho နီၤ, Jericho လၢအဝဲန့ၣ် occupied West Bank နီၤ. အဃိသတးန့ၣ် ဝ့ၢ်ယရံၤဃိန့ၣ် သုကနၢ်ဟူဘူးဘၣ်စ့ၢ်ကီးလီၤ. တၢ်လၢဝ့ၢ်ယရံၤဃိန့ၣ် အိၣ်ဝဲဒၣ်လၢ West Bank လၢ Palestine သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်စ့ၢ်ကီးနီၤ. အဝဲန့ၣ်နီၤ တၢ်နၢ်ဟူဘၣ်စ့ၢ်ကီးဝဲဒၣ်နီၤ. ဒီးမ့မ့ၢ်ဝဲဒၣ်လၢ အံၣ်စရ့လးသုးမုၢ်အီၤဒ်န့ၣ်နီၤ အဝဲသ့ၣ်မၤသီၣ်ထီၣ်ဝဲဒၣ် siren နီၤ, တၢ်ကလုၢ်သီၣ်လၢတၢ်ဟ့ၣ်ပလီၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ် Iran တဝဲနီၤ, Iran တဝဲန့ၣ်နီၤ အဝဲအၢၣ်လီၤဝဲဒၣ်နီၤ, အဝဲန့ၣ်ဆိၣ်လီၤဝဲဒၣ်လၢကမၤဆၢကဒါက့ၤဝဲဒၣ်နီၤ အံၣ်စရ့လးနီၤ. Iran တဝဲန့ၣ်နီၤ ကမၤဆၢကဒါက့ၤဝဲဒၣ်အံၣ်စရ့လး လၢအဝဲန့ၣ် ထံကီၢ်တဘ့ၣ်ဘ့ၣ်နီၤ လၢအဝဲန့ၣ် ထံကီၢ်လၢအမ့ၢ်မၤစၢၤဝဲဒၣ်နီၤ, စံးတၢ်န့ၣ် မ့ၢ်မၤစၢၤဝဲဒၣ်အံၣ်စရ့လးနီၤ, မ့ၢ် open ဝဲဒၣ် air space နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဖဲအံၤန့ၣ်နီၤ, Iran ထံကီၢ်န့ၣ် အိၣ်ဝဲဒၣ်လၢအဝဲန့ၣ် Iraq နီၤ, ဒီး Saudi ဒီး Jordan နီၤ, ဒီး Syria လၢအမဲာ်ညါမ့ၢ်ဧါနီၤ. အဃိသတးန့ၣ် အဝဲဟ့ၣ်ပလီၢ်ဝဲဒၣ်နီၤ, ထံကီၢ်လၢမ့ၢ်ဟ့ၣ်ဝဲဒၣ်တၢ်ပျဲလၢအံၣ်စရ့လး အဝဲန့ၣ် အသုးကဘီယူၤနီၤ, ကလဲၤယူၤကန့ၣ်မ့ၢ်နီၤ, open ဝဲဒၣ် air space န့ၣ်နီၤ, အဝဲကဒုးထီဒါဝဲဒၣ်နီၤ, တဲဝဲဒၣ်ဒ်န့ၣ်နီၤ. ဒီး Iran Islamic Revolutionary Guard Corps နီၤ, IRGC တဝဲန့ၣ်နီၤ, လၢ Saturday အနံၤ မုၢ်ဃုနံၤတဝဲန့ၣ်နီၤ, အဝဲအၢၣ်လီၤဝဲ ပကတဲတၢ်လဲၣ် မၤလီၤတံၢ်ဝဲဒၣ်လၢ ကခးလီၤဝဲဒၣ် drone သ့ၣ်တဖၣ်နီၤ, drone သ့ၣ်တဖၣ် ဒီး missile နီၤ, မျိာ်သၣ်သ့ၣ်တဖၣ်နီၤ, လၢအံၣ်စရ့လးအထံကီၢ်ပူၤတဝဲ ဘၣ်ဃးဝဲဒၣ်လၢ အပူၤကွံာ်တနွံတဝဲန့ၣ် အံၣ်စရ့လးတဝဲန့ၣ် ခးလီၤတၢ်လၢ အဝဲသ့ၣ်အဝဲန့ၣ် embassy အဃိန့ၣ်လီၤ. ဒီးအံၣ်စရ့လးသုးမုၢ်အီၤဒ်န့ၣ်နီၤ, အဝဲသ့ၣ် အဝဲသ့ၣ်အီၤဒ်န့ၣ် ကတဲာ်ကတီၤပာ်စၢၤအသးနီၤ, လၢ drone သ့ၣ်တဖၣ်န့ၣ် ကခးလီၤတၢ်အဃိန့ၣ် အဝဲသ့ၣ်ကတဲာ်ကတီၤပာ်စၢၤဝဲဒၣ်အသးနီၤ. ဒီးလၢအဝဲန့ၣ် တၢ်ကဲထီၣ်ဝဲဒၣ်လၢ ဝ့ၢ်ဒၤမစံးလၢကီၢ်စူရံဖဲန့ၣ် လၢလါအ့ဖြ့ၣ်ထီၣ်တသီတဝဲဖဲန့ၣ်န့ၣ်နီၤ, တၢ်စံးဝဲဒၣ်လၢပှၤ Iranian နီၤ, Iranian အဝဲန့ၣ် အမၤတၢ်လၢ embassy န့ၣ်ဝဲန့ၣ် သံဝဲဒၣ်နွံဂၤမ့ၢ်နီၤ, seven members of Iranian Islamic Revolutionary Guard Corps တဝဲနီၤ, သံဝဲဒၣ်နွံဂၤနီၤ, ဖဲလၢအံၣ်စရ့လး attack ဝဲဒၣ်န့ၣ်လီၤ. အဃိန့ၣ် Tehran နီၤ, Tehran လၢအမ့ၢ်ဝဲဒၣ် Iran နီၤ, လၢအမ့ၢ်ဝဲဒၣ် Iran ပဒိၣ်အီၤဒ်န့ၣ်နီၤ, ပာ်ဝဲဒၣ်တၢ်ဒ့တၢ်ကမၣ်လၢအံၣ်စရ့လးဖီခိၣ်န့ၣ်လီၤ. ဒီးဖဲအံၤန့ၣ်နီၤ, အံၣ်စရ့လးတခီန့ၣ်န့ၣ် အဝဲသ့ၣ်ကတဲာ်ကတီၤဝဲဒၣ်အသးဒ်လဲၣ်နီၤ, ဘၣ်ဃးဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ်နီၤ. အဃိသတးန့ၣ် အံၣ်စရ့လးအကိတိာ်ခိၣ်ကျၢၢ်နီၤ, Prime Minister Benjamin Netanyahu တဲဝဲဒၣ်လၢ Saturday night တဝဲလၢ Tel Aviv တဝဲန့ၣ် ကတဲာ်ကတီၤဝဲဒၣ်အသးလၢ Iran တဝဲန့ၣ် ကဒုးဝဲဒၣ်အဝဲသ့ၣ်တီတီနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, သုပာ်သူၣ်ပာ်သးနီၤ, ခဲအံၤန့ၣ် တၢ်ဒုးနီၤ, တၢ်ဒုးအိးထီၣ်လၢထံကီၢ်ခံဘ့ၣ်အဘၢၣ်စၢၤနီၤ, မ့ၢ်တၢ်လီၤပျံၤဖးဒိၣ်ညါနီၤ. ဒီးဒီပုၢ်ဝဲၢ် တၢ်လၢ Iran န့ၣ် အိၣ်ဝဲဒၣ်ဒီး nuclear နီၤ, အဃိသတးန့ၣ် Iran တဝဲန့ၣ်နီၤ မ့ၢ်စ့ၢ်ကီးဒၣ် dictator country နီၤ, အမ့ၢ်စ့ၢ်ကီးဒၣ် အဝဲန့ၣ် သုးမီၤစိရိၤထံကီၢ်နီၤ. အဃိသတးန့ၣ် ဖဲအံၤန့ၣ် စိမ့ၢ်တဲဒၣ်လၢ Israel is like some same as Burmese army နီၤ, အံၣ်စရ့လးန့ၣ် အဒုးဝဲဒၣ်, အဒုးဝဲဒၣ်, အဒုးဒၣ်, နာ်က့အထံဖိကီၢ်ဖိန့ၣ် အတမၤအၢဝဲဒၣ်ဒ်သိးမ့ၢ်အီၤလၢၤဘၣ်. အဃိသတးန့ၣ် it's not the same နီၤ. အဃိသတးန့ၣ် မ့မ့ၢ်ဒၣ် Iran န့ၣ် အမၤဃံးဝဲဒၣ်အထံဖိကီၢ်ဖိသ့ၣ်တဖၣ်နီၤ, ကူးဝဲဒၣ်ကိးမ့ၢ်ဂ့ၤ ပိာ်မုၣ်သ့ၣ်တဖၣ်န့ၣ် ကွံာ်သံဝဲဒၣ်လၢာ်မ့ၢ်, နက့ပိာ်မုၣ်န့ၣ် နမ့ၢ်အိၣ်ဝဲဒၣ်လၢ Iran ထံကီၢ်န့ၣ် နဟးလၢကျဲမုၢ်ခိၣ်တဂၤမးတသ့ဘၣ် တၢ်ကမၤသံနၤလီၤနီၤ. အဃိသတးန့ၣ် Iran န့ၣ်န့ၣ် မ့ၢ်ဒၣ် dictator ထံကီၢ်တဘ့ၣ်မ့ၢ်နီၤ, no human rights in Iran နီၤ, အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တီလီၤမ့ၢ်နီၤ. အဃိသတးန့ၣ် Iran စ့ၢ်ကီးန့ၣ်နီၤ, အဝဲန့ၣ် မ့မ့ၢ်ဝဲဒၣ်လၢအဝဲန့ၣ် အံၣ်စရ့လးနီၤ, ကိတိာ်ခိၣ်ကျၢၢ်ဒ်န့ၣ် အဝဲကတိၤသကိးတၢ်ဒီး ကတိၤလီၤတၢ်လၢ press conference မ့ၢ်နီၤ, တၢ်ကစီၣ်သန့လၢ အဝဲန့ၣ် Tel Aviv တဝဲနီၤ, ဒီး Netanyahu တဲဝဲဒၣ်လၢအံၣ်စရ့လးတဝဲန့ၣ်နီၤ ကတဲာ်ကတီၤဝဲဒၣ်အသးလၢ both scenario နီၤ, both defensively and offensively နီၤ, ကတဲာ်ကတီၤအသးလၢခံခီယၢ်ပၤလီၤနီၤ, လၢကဒုးဆၢဝဲဒၣ်မ့ၢ်ဂ့ၤ ဒီးလၢကခီဆၢဝဲဒၣ်မ့ၢ်ဂ့ၤ, စံးတၢ်န့ၣ် ပှၤမ့ၢ်ဟဲဒုးအီၤန့ၣ် ကဘၣ်ခီဆၢဝဲဒၣ်, ဒီးဒ်န့ၣ်အသိးကဘၣ်ဒုးဝဲဒၣ်စ့ၢ်ကီးနီၤ, အဝဲန့ၣ်ကတဲာ်ကတီၤပာ်အသးလံနီၤ. ဒီး Netanyahu တဲဝဲဒၣ်နီၤ, whoever harm us, we will harm them နီၤ, ပှၤလၢဟဲမၤဆါပှၤတဂၤလၢ်လၢ်န့ၣ်နီၤ ပကမၤဆါက့ၤဝဲဒၣ်အီၤလီၤနီၤ. ဒီးအဝဲကိးလီၤဝဲဒၣ်လၢအဝဲန့ၣ် Israel public to listen to directive from the home front command နီၤ, ဒီးအဝဲဘိးဘၣ်ရၤလီၤဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ ကဒိကနၣ်ဝဲဒၣ်တၢ်ကလုၢ်နီၤ လၢအဟဲလီၤဝဲဒၣ်လၢတၢ်မဲာ်ညါတဝဲနီၤ. ဒီး Iran Islamic Revolutionary Guard Corps နီၤ IRGC တဝဲန့ၣ်နီၤ confirm ဝဲဒၣ်လၢ Saturday လၢနီၤ အဝဲသ့ၣ်ခးလီၤဝဲဒၣ် drone သ့ၣ်တဖၣ်လၢအဆံလၢအဆံနီၤ လၢအဝဲန့ၣ် အံၣ်စရ့လးထံကီၢ်တဝဲအပူၤနီၤ. ဒီးအဝဲန့ၣ် Tehran တဝဲနီၤ, Tehran တဝဲန့ၣ်နီၤ အဝဲသ့ၣ်စးထီၣ်ဝဲဒၣ်တၢ်ဒုးတၢ်ယၤဝဲအံၤ, ဒီးခဲအံၤန့ၣ် ပကွၢ်စၢၤဝဲနီၤ Western country နီၤ ကီၢ်မနုၤထံကီၢ်သ့ၣ်တဖၣ်ဒ်န့ၣ်နီၤ အဝဲသ့ၣ် condemn ဝဲဒၣ်နီၤ, စံးတၢ်န့ၣ်နီၤ တအဲၣ်ဝဲဒၣ်လၢ Iran တဝဲန့ၣ်နီၤ attack ဝဲဒၣ်အံၣ်စရ့လးဘၣ်နီၤ. ဘၣ်မနုၤဃိလဲၣ် အံၣ်စရ့လးအီၤဒ်န့ၣ် အဝဲ allies နီၤ, စံးတၢ်န့ၣ် အသိၣ်မှံသ့ၣ်တဖၣ်အီၤဒ်န့ၣ် အါတက့ၢ်မ့ၢ်ဝဲဒၣ် ကီၢ်မနုၤထံကီၢ်သ့ၣ်တဖၣ်နီၤ. ဒီး Iran ဒ်န့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢနီၤ အဲၣ်ဒိးမၤကဲထီၣ်ဝဲဒၣ်တၢ်သဘံၣ်သဘုၣ်မ့ၢ်နီၤ, အနီၢ်ကီၢ်န့ၣ်မ့ၢ်နီၤ အဝဲန့ၣ် Iran တဝဲန့ၣ်နီၤ မၤအါထီၣ်တၢ်သဘံၣ်သဘုၣ်နီၤ. ဒီးဘၣ်မနုၤဃိလၢအံၣ်စရ့လးကဘၣ် attack ဝဲဒၣ်ဝဲဒၣ် Iran လဲၣ်န့ၣ်နီၤ, ခီဖျိလၢ Iran တဝဲန့ၣ် ထီဘိန့ၣ် ဖီၣ်ဝဲဒၣ်ပျံၤလၢ terrorist သ့ၣ်တဖၣ်အလီၢ်ခံမ့ၢ်နီၤ, လၢတၢ်န့ၣ်အဃိန့ၣ် တၢ် attack ဝဲဒၣ်အီၤနီၤ. နမ့ၢ်ဘၣ်တဲန့ၣ်လၢအဝဲန့ၣ် 2020 ထီၣ်အပူၤစ့ၢ်ကီးန့ၣ် Donald Trump order လီၤစ့ၢ်ကီးဝဲဒၣ်လၢ တၢ်မၤသံဝဲဒၣ် Iran အခိၣ်နၢ်ဖးဒိၣ်နီၤ, လၢအမ့ၢ်ဝဲဒၣ် Qasem Soleimani စ့ၢ်ကီးမ့ၢ်ဧါ, ခီဖျိလၢအဝဲသ့ၣ်မ့ၢ်ဝဲဒၣ်ပှၤဖီၣ်ပျံၤလၢအဝဲန့ၣ် terrorist သ့ၣ်တဖၣ်အလီၢ်ခံအဃိန့ၣ်လီၤ. ဒီးဖဲအံၤန့ၣ် အဝဲန့ၣ် French နီၤ, French foreign minister နီၤ, Stephen Séjourné တဲစ့ၢ်ကီးဒၣ်လၢနီၤ French စ့ၢ်ကီးန့ၣ်နီၤ အဝဲန့ၣ် condemn ဝဲဒၣ် Iran အတၢ်ဒုးဝဲဒၣ်အံၣ်စရ့လးနီၤ, စံးတၢ်န့ၣ် တဘၣ်သးဝဲဒၣ်လၢ Iran တဝဲန့ၣ် ဒုးဝဲဒၣ်အံၣ်စရ့လးစ့ၢ်ကီးဘၣ်နီၤ. ဒီး တဲဝဲဒၣ်လၢ Iran တဝဲန့ၣ်နီၤ မၤအါထီၣ်ဝဲဒၣ်သုးတၢ်သဘံၣ်သဘုၣ်တဝဲနီၤ လၢမုၢ်ထီၣ်တၢ်ခၢၣ်သးဖဲန့ၣ်နီၤ, ဒီးအဝဲ ထံကီၢ်လၢကီၢ်မုၢ်နုာ်သ့ၣ်တဖၣ်န့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢတၢ်အိၣ်သးလၢ မုၢ်ထီၣ်တၢ်ခၢၣ်သးဖဲန့ၣ်န့ၣ်နီၤ ကဂၢၢ်လီၤကျၢၤလီၤမ့ၢ်နီၤ. ဒ်သိးတၢ်သွံၣ်ဂၤစီၤဂၤတဝဲန့ၣ်နီၤ သုတအိၣ်အါထီၣ်ဝဲဒၣ်တဂ့ၤဒီး တၢ်ဒုးတၢ်ယၤတဝဲန့ၣ်နီၤ သုတအိၣ်အါထီၣ်ဝဲဒၣ်တဂ့ၤနီၤ. အဃိန့ၣ် ဒီပုၢ်ဝဲၢ်ဝဲန့ၣ်မ့ၢ်ဒၣ်တၢ်လီၤပျံၤလီၤဘၣ်ယိၣ်လီၤနီၤ. ဘၣ်မနုၤအဃိလဲၣ် အံၣ်စရ့လးထံကီၢ်ဝဲဒၣ်တဘျုးဘ့ၣ်နီၤ ခဲအံၤန့ၣ် Iran နုာ်လီၤဝဲဒၣ်လၢတၢ်ဒုးဒီး ဒုးဝဲဒၣ်အဝဲန့ၣ် အံၣ်စရ့လး ဒီးမ့ၢ်ထံကီၢ်ဂၤလၢ ကနုာ်လီၤတၢ်ဒုးလၢကဒုးဝဲဒၣ်အံၣ်စရ့လးကအိၣ်ဒံးဧါန့ၣ်နီၤ ပတဲဝဲဒၣ်တဘၣ်ဘၣ်နီၤ. ဒီးပကကွၢ်စၢ်ဝဲနီၤ Iran န့ၣ် အံၣ်စရ့လးန့ၣ် ထံကီၢ်ဖဲလဲၣ်ဘ့ၣ်လၢအတၢ်စုကဝဲၤအစိကမီၤဆူၣ်ဒိၣ်လဲၣ်နီၤ. ကဲနီၤ Iran န့ၣ်မ့ၢ်ထံကီၢ်တဘ့ၣ်လၢ အဝဲန့ၣ် အထံဖိကီၢ်ဖိအနီၣ်ဂံၢ်အါဒိၣ်န့ၢ်ဒံးအံၣ်စရ့လးဒံးနီၤ. အထံဖိကီၢ်ဖိအနီၣ်ဂံၢ်တဝဲန့ၣ်နီၤ အါဒိၣ်န့ၢ်ဒံးအံၣ်စရ့လးနီၤ. နမ့ၢ်ကွၢ်ဝဲဒၣ် Iran Iran population န့ၣ် အိၣ်ဝဲဒၣ် 88.55 ကကွဲၢ်ညါမ့ၢ်နီၤ. ပကတဲပာ်မး 88 ကကွဲၢ်နီၤ. ဘၣ်န့ၣ် အဝဲန့ၣ် အံၣ်စရ့လးနီၤ မ့မ့ၢ်ဒၣ်လၢအံၣ်စရ့လး population န့ၣ် အိၣ်ဝဲဒၣ် 9 ကကွဲၢ်လီၤနီၤ. အဃိသတးန့ၣ် နဆိကမိၣ်စၢ်ကွၢ်နီၤ 88 ကကွဲၢ်ဒီး 9 ကကွဲၢ်န့ၣ်နီၤ ဖျါဝဲဒၣ်တဘျီဃီလၢ Iran န့ၣ် အသုးမုၢ်သံၣ်ဘိန့ၣ် အနီၣ်ဂံၢ်ကအါဝဲဒၣ်နီၤ. အသုးမုၢ်သံၣ်ဘိနီၣ်ဂံၢ်အါဝဲဒၣ် မ့မ့ၢ်ဝဲဒၣ်လၢအံၣ်စရ့လးန့ၣ် ခီဖျိလၢအထံဖိကီၢ်ဖိနီၣ်ဂံၢ်စှၤအဃိန့ၣ်နီၤ အသုးမုၢ်သံၣ်ဘိန့ၣ် အနီၣ်ဂံၢ်ကစှၤဝဲဒၣ်စ့ၢ်ကီးလီၤနီၤ. ဘၣ်ဆၣ်ဒီးနကွၢ်ထဲဝဲဒၣ်လၢသုးမုၢ်သံၣ်ဘိနီၣ်ဂံၢ်တဝဲန့ၣ် တသ့ဘၣ်နီၤ. နကဘၣ်ကွၢ်စ့ၢ်ကီးဝဲဒၣ်တၢ်စုကဝဲၤဒီး technology သ့ၣ်တဖၣ်နီၤ. တၢ်စုကဝဲၤတနီၤနီၤတဝဲန့ၣ် Iran တဝဲန့ၣ် အတၢ်စုကဝဲၤနီၣ်ဂံၢ်ကအါ ဘၣ်ဆၣ်ဒီးနီၤ အံၣ်စရ့လးအီၤဒ်န့ၣ် ဘၣ်ဃးဝဲဒၣ်လၢ technology တပၤနီၤ. အဃိန့ၣ် ဘၣ်ဃးဝဲဒၣ်လၢ technology တပၤန့ၣ် အံၣ်စရ့လးတဝဲန့ၣ်နီၤ အဝဲ အဂံၢ်အဘါဆူၣ်ဝဲဒၣ် တကးဒံးဘၣ်န့ၣ်နီၤ အံၣ်စရ့လးန့ၣ် အိၣ်စ့ၢ်ကီးဝဲဒၣ်ဒီး allies နီၤ စံးတၢ်န့ၣ် သိၣ်မှံၤသ့ၣ်တဖၣ်လၢကီၢ်မုၢ်နုာ်အဃိသတးန့ၣ်နီၤ အဝဲန့ၣ် အံၣ်စရ့လးတဝဲန့ၣ်နီၤ မ့ၢ်ဘၣ်တဲန့ၣ် အ support မ့ၢ်နီၤ အ background န့ၣ် strong ဒိၣ်န့ၢ်ဝဲဒၣ်လၢ Iran ဒံး ဘၣ်ဆၣ်ဒီးဒီပုၢ်ဝဲၢ် ဆိကမိၣ်ထံၣ်ဝဲဒၣ် Iran စ့ၢ်ကီးန့ၣ် တသ့စ့ၢ်ကီးဘၣ် why နီၤ ခီဖျိလၢ Iran တဝဲန့ၣ်နီၤ အဝဲသ့ၣ်လီၢ်ခံန့ၣ် အိၣ်စ့ၢ်ကီးဝဲဒၣ်ဒီး Vladimir Putin Russia နီၤ အဃိသတးန့ၣ် အကဲဝဲဒၣ်ကအံၤနီၤ Iran သးဟ့အမဲရကၤ Russia သးဟ့အမဲရကၤ Iran Russia ဒီသကိး မ့ၢ်ဧါနီၤ. အဃိသတးန့ၣ် အမဲရကၤ အံၣ်စရ့လးဒီသကိး ဘျီဒ်န့ၣ် Iran Russia တဝဲကမၤစၢၤဝဲဒၣ် အဝဲဒၣ် Iran လၢအဒုးဝဲဒၣ် အမဲရကၤ အသိၣ်မှံၤလၢအမ့ၢ်ဝဲဒၣ် အံၣ်စရ့လး နထံၣ်ဧါနီၤ. အဃိသတးန့ၣ်နီၤ တၢ်ဒုးတၢ်ယၤန့ၣ် အါစုအါဘျီန့ၣ် တမ့ၢ်ဝဲဒၣ် direct ဘၣ်ဆၣ်ဒီးနီၤ အလဲၤဝဲဒၣ်သးဒ်န့ၣ်န့ၣ်လီၤနီၤ. အဃိသတးန့ၣ် ခဲခဲအံၤတဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်နီၤ တနံၤညါအံၤဒ်န့ၣ် ယသကိးလၢ Tel Aviv တဝဲနီၤ အဝဲကတိၤတၢ်ဒီးယၤမ့ၢ်နီၤ ဒီးအသံကွၢ်ယၤလၢနအိၣ်ဆူၣ်ချ့ဧါနီၤ ပတကတိၤကဲဆိတၢ်ကြီကြီဘၣ်မ့ၢ်နီၤ ဒီးယတဲအိၣ်ဆူၣ်ချ့လီၤနီၤ ယသံကွၢ်တၢ်အိၣ်သးဒ်န့ၣ်မၤဒ်လဲၣ်နီၤ အဝဲတဲဒၣ်လၢတၢ်အိၣ်သးန့ၣ်ဂၢၢ်လီၤ ဘၣ်ဆၣ်ဒီးခဲအံၤန့ၣ်နီၤ တၢ်ဘၣ် တၢ်ဒုးတၢ်ယၤအိၣ်ဒံးဝဲဒၣ်လၢ အဝဲန့ၣ် Hezbollah နီၤ Hezbollah လၢအမ့ၢ်ဝဲဒၣ် အဝဲန့ၣ် Syria နီၤ အဝဲန့ၣ်ပှၤမၤပျီမၤဂီၤဒၣ်လၢ Syria နီၤ Hezbollah တဝဲခးလီၤဒံးဝဲဒၣ်မျိာ်သၣ်သ့ၣ်တဖၣ်ဒီး အံၣ်စရ့လးဘၣ်ဒုးဝဲဒၣ် Hezbollah ဒီးတနံၤညါအံၤန့ၣ်နီၤ တကးဒံးဘၣ်နီၤ Iran သ့ၣ်တဖၣ်န့ၣ် ခးလီၤဝဲဒၣ် drone နီၤ အဃိသတးန့ၣ် အံၣ်စရ့လးန့ၣ် အိၣ်ဝဲဒၣ်ဒီး Iron Dome နီၤ Iron Dome စံးတၢ်န့ၣ်နီၤ အမ့ၢ်ဝဲဒၣ်တၢ်စုကဝဲၤတကလုာ်လၢ အခးသဲးဖးကွံာ်ဝဲဒၣ် ကယဲၢ်ဒ်သိးမျိာ်သၣ်မ့ၢ်ဂ့ၤ drone မ့ၢ်ဂ့ၤလၢဟဲလီၤန့ၣ်နီၤ ခးသဲးဖးကွံာ်ဝဲဒၣ်လၢအဝဲန့ၣ်တၢ်ဖးဖီနီၤ တလီၤတုၤလၢဟီၣ်ခိၣ်လိၤဘၣ်. ဘၣ်ဆၣ်ဒီး Iron Dome ဝဲန့ၣ်န့ၣ်နီၤ ဒ်အမ့ၢ်ဝဲဒၣ် technology ဒ်အမ့ၢ်ဝဲဒၣ်လီၤလၢစဲးဖီကဟၣ်သခးအသိးလီၤန့ၣ်နီၤ ပကတဲတၢ်လဲၣ် failure အိၣ်စ့ၢ်ကီးလီၤနီၤ အမၤဝဲကနၢၤဒၣ်ဖဲလီၤလၢတၢ်ပာ်ပနီၣ်ဖီခိၣ်လီၤ. က့ၤပာ်ကစၢ်ဒိၣ်နီၤ Iran ဝဲန့ၣ်နီၤ မ့ၢ်ခးလီၤဝဲဒၣ်လၢအဝဲန့ၣ် မ့ၢ်ခးလီၤဝဲဒၣ်လၢ ပကတဲတၢ်လဲၣ် drone သ့ၣ်တဖၣ်လၢအဖျၢၣ်လၢအဝဲန့ၣ် အကယၤကယၤလၢတနၣ်ရံၣ်အတီၢ်ပူၤန့ၣ်နီၤ ယဆိကမိၣ်န့ၣ် Iron Dome စ့ၢ်ကီးန့ၣ် မၤဝဲဒၣ်တနံၤစ့ၢ်ကီးဘၣ်နီၤ. Iran န့ၣ် အမ့ၢ်ဝဲဒၣ်ထံကီၢ်တဘ့ၣ်လၢအပၢဆူၣ်ပၢစိးဝဲဒၣ် အထံဖိကီၢ်ဖိမ့ၢ်နီၤ လီၤဆီဒၣ်တၢ်ပှၤပိာ်မုၣ်ဒၣ်ဝဲဒီး နမ့ၢ်ကဲဝဲန့ၣ် ဒ်သိးတၢ်ဘူၣ်တၢ်ဘါအဂၤနီၤ တမ့ၢ်ထဲခရံာ်ဖိဘၣ်မ့ၢ်နီၤ တၢ်ဘူၣ်တၢ်ဘါအဂၤသ့ၣ်န့ၣ်နီၤ နမ့ၢ်တကဲ Islam ဘၣ်န့ၣ်နီၤ နအိၣ်လၢအထံကီၢ်ပူၤတန့ၢ်စ့ၢ်ကီးဘၣ်နီၤ. Yeah, I know နီၤ. Hello မ့ၢ်လ့နီၤ. I can't wait to hear free, free Iran နီၤ. Isabella Moon ဒီး လဲၤအိၣ်လၢ Iran န့ၣ် ယတတဲဘၣ်နီၤ, ယမ့ၢ်တဲဂ့ၤန့ၣ် တၢ်ကဒီၣ်တဲာ်နကိၣ်နီၤ. အဃိသတးန့ၣ် နဆိကမိၣ်လၢအဝဲန့ၣ် န free, free Russia, free, free Iran နီၤ. အဃိသတးန့ၣ် ထံကီၢ်လၢအတဟ့ၣ်တၢ်ခွဲးတၢ်ယာ်လၢအကစၢ်အပှၤကလုာ်ဘၣ်န့ၣ်နီၤ, နကလဲၤထီၣ်ထွဲအီၤလၢကျဲဖျဲးပူၤလဲၣ်ဟါ. နအိၣ်လၢအဝဲန့ၣ် မ့ၢ်အီၤလဲၤအတၢ်ပၢဖီလာ်တဘျဲဘၣ်ဒ်နခံဘၣ်နီၤ, နကလဲၤဒိးလီၤနခံလၢအဝဲတပာ်ဂၤဒီးဟါ, ယကတဲနၤပှဲၤအံၤလီၤနီၤ. အဃိသတးန့ၣ်နီၤ ခဲကဲအီၤဒ်န့ၣ် တၢ်ဒုးတၢ်ယၤနီၤ အဝဲန့ၣ် ကလဲၤတၢ်အဆံးအဆံးမီၢ်ဒီးကဆူၣ်ဝဲဒၣ်ဆံးအါလဲၣ်န့ၣ် ပတဲတဘၣ်ဘၣ်, ဘၣ်ဆၣ်ဒီးမ့ၢ်ဝဲဒၣ်တၢ်ဘၣ်ယိၣ်တခါနီၤ. ဘၣ်မနုၤဃိလဲၣ်နီၤ အံၣ်စရ့လးတဝဲန့ၣ်နီၤ ဒုးဝဲဒၣ်ဒီး Hamas လၢ Gaza န့ၣ် အိၣ်ဝဲဒၣ်တဘျုးလါလံမ့ၢ်နီၤ, ဒုးဝဲဒၣ် Hamas လၢ Gaza လၢ အဝဲန့ၣ် You don't know what I mean လဲၣ်နီၤ, နတဲဘၣ်ထံၣ်, okay, အဝဲန့ၣ် ဒုးလၢအဝဲန့ၣ် Gaza န့ၣ် ဖးယံာ်လံမ့ၢ်နီၤ, အဃိသတးန့ၣ် ဘၣ်ဒုးလၢ Hezbollah က့, ဘၣ်ဒုးလၢ Gaza က့နီၤ, လၢန့ၣ်န့ၣ် Iran သ့ၣ်စ့ၢ်ကီးပာ်ဃုာ်က့နီၤ, အဃိသတးန့ၣ် ဖးပံၤပူညါနီၤ, ယဆိကမိၣ်တၢ်လၢကလဲၤဟါလၢအံၣ်စရ့လးဒီး ယဆိကမိၣ်တၢ်အိၣ်မူတစိၤညါအံၤဒ် လဲၤဘၣ်ကတုၤလၢဒီးတၢ်ဒုးတၢ်ယၤကဲအံၤနီၤ, အိၣ်ခိးအိၣ်ခိးခိၣ်ဝါမဲာ်ပိာ်ညါအံၤနီၤ, အဃိသတးန့ၣ်နီၤ တၢ်ဒုးတၢ်ယၤခါဆူညါအီၤဒ်န့ၣ်နီၤ တၢ်အိၣ်သးသ့ၣ်တဖၣ်ကလဲၤသးဒ်လဲၣ်အီၤဒ်န့ၣ် ပကအိၣ်ခိးကွၢ်ဝဲဒၣ်နီၤ, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ခဲမုၢ်ဆ့ၣ်တနံၤစ့ၢ်ကီးန့ၣ်နီၤ အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ် ဘၣ်ဃးဝဲဒၣ်လၢ အံၣ်စရ့လးဒီး Iran မ့ၢ်နီၤ, တၢ်ဒုးတၢ်ယၤဝဲအံၤန့ၣ် တၢ်အိၣ်သးတဝဲန့ၣ် sorry တၢ်မၤသးသ့ၣ်တဖၣ်န့ၣ် တၢ်ဆီတလဲနီၤ, တၢ်မၤသးသီသ့ၣ်တဖၣ်ကအိၣ်ဝဲဒၣ်ဒ်လဲၣ်န့ၣ် ပတဲသကိးဝဲဒၣ်န့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ် 2023 is free, free Palestine and now Iran start a war. I just said I can't wait to hear. Oh, okay, okay, I understand. Sorry. ယဆိကမိၣ်သးနကလဲၤအိၣ်လၢ Iran ထံၣ်ယဲ ယကိၣ်လူထီၣ်နီၤ, Iran န့ၣ် လၢပျၢၤန့ၣ် လၢပျၢၤစံးတၢ်န့ၣ် လၢ1960 သ့ၣ်ထဲန့ၣ်န့ၣ်ယါ ထံကီၢ်တမ့ၢ်ဝဲဒၣ်ဒ်သိး အဝဲန့ၣ် Islamic control ဘၣ်မ့ၢ်နီၤ, ပှၤကမျၢၢ်သ့ၣ်တဖၣ်န့ၣ်ယါ လၢဖဲန့ၣ်ကၠိန့ၣ်နီၤ Iran ထံကီၢ်န့ၣ် လဲၤထီၣ်လဲၤထီမးနီၤ, တုၤဒၣ်လဲာ်လၢ အလဲၤထီၣ်လဲၤထီဒိၣ်န့ၢ်ဒံး communist ထံကီၢ်ဒံးနီၤ, အဝဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ထူးတီၤ ဒီးတကးဒံးဘၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ဒီးကူၣ်ကၤတၢ်သ့ၣ်န့ၣ် fashion လီၤနီၤ, ကူၣ်ကၤတၢ်သ့ၣ် fashion ဒီးပိာ်မုၣ်သ့ၣ်အိၣ်ဒီးတၢ်ခွဲးတၢ်ယာ်, ပိာ်မုၣ်သ့ၣ်ထီၣ်ကၠိလၢ engineer, college ကဲ lawyer သ့ၣ်, နာ်က့ခဲကဲအံၤန့ၣ် ပိာ်မုၣ်န့ၣ်ဧါ မၤဖျါလီၤအမဲာ်ချံခံသိးမးပီဘူၣ်လီၤနီၤ, အဃိသတးန့ၣ်နီၤ အဝဲသ့ၣ်န့ၣ်သူဝဲဒၣ်တၢ်ဘူၣ်တၢ်ဘါ ဒ်သိးထံကီၢ်တၢ်သိၣ်တၢ်သီတၢ်ဘျၢတခါအသိးမ့ၢ်နီၤ, အဃိသတးန့ၣ် ထံကီၢ်ဒ်သိးဒ်န့ၣ်သ့ၣ်တဖၣ်န့ၣ်နီၤ မ့တမ့ၢ်လၢအတၢ်ဘူၣ်တၢ်ဘါဘၣ်န့ၣ် မၤသံကွံာ်ပှၤခဲလၢာ်လီၤ. တကးဒံးဘၣ်န့ၣ် မ့မ့ၢ်လၢအကစၢ်တၢ်ဘူၣ်တၢ်ဘါဖိဒ်သိးသိးဒၣ်လဲာ်န့ၣ် ပိာ်မုၣ်တဝဲန့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢဝဲဒၣ်အီၤနီၤ, ဘၣ်တၢ်မၤအၢမၤနးဝဲဒၣ်အီၤသပှၢ်လီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တၢ်ဘျုးဒိၣ်မးလၢသုနုာ်လီၤဒိကနၣ်တၢ်ကစီၣ် subscribe လၢ အဝဲန့ၣ် The Karen Post YouTube channel ဖီလာ်နီၤ, ဒီပုၢ်ဝဲၢ်သ့ၣ်တဖၣ်လၢတဲ တဘျီညါအံၤတထံၣ်လၢနတဲတၢ်ကစီၣ်ဘၣ် ယတဲမၤမၤလီၤ သုတဟဲလီၤကွၢ်ဘၣ်နီၤ. အဃိသတးန့ၣ် လၢခံသုမ့ၢ်ထံၣ်ယၤန့ၣ် အဝဲန့ၣ်တဘၣ်တဲလၢနတတဲတၢ်ကစီၣ်တဂ့ၤနီၤ, လၢနီၤ subscribe လၢ The Karen Post YouTube channel ဖီလာ်, ဒီးခဲမုၢ်ဆ့ၣ်န့ၣ်နီၤ အိၣ်ခိးဒိကနၣ်အါထီၣ်ဝဲဒၣ် အံၣ်စရ့လးဒီး Iran တၢ်ဒုးတၢ်ယၤအဂ့ၢ်စ့ၢ်ကီးန့ၣ်တက့ၢ်. ပဆၢမုၢ်လၢ်ဒၣ်ဝဲ အံၣ်စရ့လးထံဖိကီၢ်ဖိသ့ၣ်တဖၣ် သုတဘၣ်ဒိဘၣ်ထံးဘၣ်သံဘၣ်ပှၢ်ဝဲဒၣ်န့ၣ်တဂ့ၤနီၤ, အဝဲန့ၣ်မ့ၢ်ပတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးကိးဂၤဒဲးနီၤ, ပထံၣ်လိာ်သးလၢ live streaming ဆူညါတခါ ဒီပုၢ်ဝဲၢ်ကတဲဘၣ်ဃးဝဲဒၣ်လၢ သီသံခိၣ် campaign ဒီး ကီၢ်ပယီၤပူၤတၢ်အိၣ်သးမ့ၢ်တၢ်ရ့ဒိၣ်အဃိန့ၣ်နီၤ နုာ်လီၤဒိကနၣ်စ့ၢ်ကီးန့ၣ်တက့ၢ်. တၢ်ဘျုးကိး